ယ့ၣ်ၡူးမ့ၢ်တၢ်မူအကိၣ်. ယိၤဟၣ်အဆၢဒိၣ် 6 အဆၢဖိ 35, ဒီးယ့ၣ်ၡူးစံးဘၣ်အီၤ, ယဲဒၣ်, ယမ့ၢ်ကိၣ်မူန့ၣ်လီၤ. ပှၤလၢအဟဲဆူယအိၣ်န့ၣ် တၢ်တသၣ်ဝံၤလၢၤဘၣ်အသးဘၣ်, ဒီးပှၤလၢအစူၢ်က့ၤနာ်က့ၤယၤန့ၣ် တၢ်တသူလၢၤဘၣ်အသးလၢထံဘၣ်. ယိၤဟၣ်အဆၢဒိၣ် 6 အဆၢဖိ 48, ယဲဒၣ်အံၤ, ယမ့ၢ်တၢ်မူအကိၣ်လီၤ. ယိၤဟၣ်အဆၢဒိၣ် 6 အဆၢဖိ 50, ကိၣ်လၢအဟဲလီၤလၢမူခိၣ် မ့ၢ်အအံၤ, ဒ်သိးပှၤလၢအအီၣ်ဝဲတဖၣ် အသုတသံတဂ့ၤလီၤ. ယိၤဟၣ်အဆၢဒိၣ် 6 အဆၢဖိ 51, ယဲဒၣ်အံၤ, ယမ့ၢ်တၢ်မူအကိၣ်လၢအဟဲလီၤလၢမူခိၣ်လီၤ. ပှၤမ့ၢ်အီၣ်ကိၣ်အံၤဒီး ကမူဝဲလီၤထူလီၤယိာ်လီၤ. ဒီးကိၣ်လၢယဟ့ၣ်န့ၣ် မ့ၢ်ယညၣ်လၢယဟ့ၣ်လၢဟီၣ်ခိၣ်အတၢ်မူအဂီၢ်လီၤ. ယိၤဟၣ်အဆၢဒိၣ် 6 အဆၢဖိ 32 တုၤလၢ 33, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်သုတီတီလိၤလိၤ, စီၤမိၤၡ့တဟ့ၣ်ဘၣ်သုကိၣ်လၢမူခိၣ်ဘၣ်. အဂ့ၢ်ဒ်အံၤ, ယွၤအကိၣ်မ့ၢ်ပှၤလၢအဟဲလီၤလၢမူခိၣ်, ဒီးဟ့ၣ်လီၤတၢ်မူလၢဟီၣ်ခိၣ်တဂၤန့ၣ်လီၤ. ယိၤဟၣ်အဆၢဒိၣ် 6 အဆၢဖိ 32 ခး, မ့မ့ၢ်ယပၢ်န့ၣ် ဟ့ၣ်သုကိၣ်နီၢ်နီၢ်လၢမူခိၣ်လီၤ. ယိၤဟၣ်အဆၢဒိၣ် 6 အဆၢဖိ 58, တၢ်အံၤမ့ၢ်ကိၣ်လၢအဟဲလီၤလၢမူခိၣ်လီၤ. တမ့ၢ်ဘၣ်ဒ်သုပၢ်သ့ၣ်အီၣ်မၤနၤ, ဒီးသံဝဲအသိးန့ၣ်ဘၣ်. ပှၤလၢအအီၣ်ကိၣ်အအံၤ ကမူဝဲလီၤထူလီၤယိာ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.